တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထါ လၢအဘူးလၢအယံၤ ကီၢ်လၢ်ဂၤကီၢ်လၢ်တီဒီးနီၤ တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ မုၢ်နံၤမုၢ်သီ 22 လါထံဖဲထီၣ်ဝဲဒၣ် 9 သီ နံၣ် 2064 တၢ်ဆၢကတီၢ် 8 နၣ်ရံၣ် တုၤလၢ 9 နၣ်ရံၣ် ဟဲတိၢ်နီၣ်လီၤစၢ်လၢမုၢ် ယဲၢ်နံၤ ဒီးတနံၤဒီး စံးဘျုးစံးဖှိၣ် တုၤလၢ ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုလၢဒိကနၣ်ဒီးတၢ်ကီၢ်လၢ်ဂၤကီၢ်လၢ်တီ အိၣ်တတီၤဂ့ၤဒီးတတီၤဂ့ၤနီၤ အိၣ်လၢလာ်အိၣ်လၢထါ အိၣ်လၢအဘူး အိၣ်လၢအယံၤ အိၣ်လၢမုၢ်နုာ် အိၣ်လၢမုၢ်ထီၣ် အိၣ်လၢဒၢ အိၣ်လၢလီၢ် အိၣ်လၢတၢ်လီၢ်တၢ်ကျဲ တတီၤဂ့ၤတတီၤဂ့ၤကီၢ်လၢ်တီ လၢစထၢနံၤဝံဒယိကလုာ်လီၢ်ဃိာ်ဂီၤထံး မုၢ်စ့ၣ်ခံဝ့ၢ်ကံၢ်မဲ ဃီစံးဘျုးစံးဖှိၣ်ဒီးစထၢနံၤဝံဒယိ FM 104.50 เมกะเฮิรตซ์ လၢ วัดฝายหิน ဝ့ၢ်ကံၢ်မဲ အဃိဒီးစံးဘျုးစံးဖှိၣ်ဘၣ် ท่านอาจารย์พระครูวิสุวัฒน์ วรกิจโจ လၢ Facebook Live พระครูสมุห์ วิสุวัฒน์ วรกิจโจ အဃိဒီး วัดฝายหิน ဝ့ၢ်ကံၢ်မဲပူၤ ဒီးတတီၤဒီး ဒီးစံးဘျုးစံးဖှိၣ် တူၢ်လိာ်ခီၣ်ဆၢဘၣ် ကိးဒံကိးဂၤလၢကနၣ်ဒီးလၢ ဝံဒယိဂ့ၤဂ့ၤ ဝံဒယိန့ၣ်ခံတီၤခံချုးနီၤ အဃိလၢ Facebook လၢ ท่านอาจารย์วิสุวัฒน์ วรกิจโจ ဂ့ၤဂ့ၤ Facebook Live လၢ วัดฝายหิน ဂ့ၤဂ့ၤ လၢ วัดจันทร์ดอยป่าสน ဂ့ၤဂ့ၤ ကီၢ်လၢ်တီ တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ တၢ်တနံၤညါအံၤန့ၣ် စံးဘျုးစံးဖှိၣ်ဘၣ်ဒီးပှၤလၢဟဲမၤဘူၣ်တၢ် တၢ်တနံၤညါအံၤန့ၣ် အိၣ်ဒီးနဂၤလီၤ ယကကွဲးနီၣ်မုၢ်ခီၣ်ချၢချၢမုၢ်ဆါ ဖါတံၢ်ဝံၡဲပၢ် ဝံၡဲပၢ်လၢပျီဒိၣ်ဝူတပီၢ် မုၢ်ဂၤဝံၡဲမိၢ်လၢပျီဒိၣ်ဝူဒီးတပီၢ် မုၢ်ဂၤကၠါငါမိၢ်လၢဃိာ်ဂီၤထံးဒီးခံပီၢ် အန့ၣ်လၢတၢ်တနံၤညါအံၤ လၢအဂၤဟဲမၤဘါ လၢဟ့ၣ်လီၤလၢစထၢနံၤဝံဒယိလၢဃိာ်ဂီၤထံး မုၢ်ဆါတၢ်တနံၤညါအံၤ ဒီးတၢ်တနံၤညါအံၤန့ၣ် တုၤဒီးလၢတၢ်စံၣ်ခီတၢ်စံၣ်ညါ လၢတၢ်လၢပျၢၤ လၢမဟါကၠၣ် မဟါကၠၣ်လၢ အဂၤအအိၣ်ဝဲဒၣ် 13 တီၤညါနီၤ တၢ်တနံၤညါတုၤဝဲလၢ လွံၢ်တီၤတတီၤလံနီၤ လွံၢ်တီၤတတီၤ လွံၢ်တီၤတတီၤန့ၣ် လၢအပူၤကွံာ် သၢတီၤတတီၤ လၢပတဲဂ့ၤ မုၢ်ဂၤဖါတံၢ်လၢကနၣ်ဒီးလၢမုၢ်နၤလီၤမုၢ်နၤခီ မ့ၢ်တဲလၢ พระเวสสันดร พระนางมัทรี အဖိအိၣ်ဒီးခံဂၤလံ မ့ၢ်ဝဲဒၣ် ဆါလံကနၤ လၢ အပၢ် လၢကဲစီၤပၤတဲတစ့ၢ်ဧါ လၢထံဖိကီၢ်ဖိ ပစံၣ်ဖိဃီဖိ လၢ အဂၤ မ့ၢ်ဝဲတၢ်ဃ့ၢ်ထီၣ် န့ၣ်လၢထဲတညီဃ့ၢ်ထီၣ်လဲၤအိၣ်လၢပှၢ်ပူၤတတီၤ လဲၤလၢ เขาคีรีวงกต เขาวงกต န့ၣ် မ့ၢ်ဝဲဒၣ်လၢ တၢ်ဟ့ၣ်လီၤ ဟ့ၣ်လီၤဝဲတၢ်လၢ အကဲတၢ်လၢထံလၢကီၢ်တၢ် ကဆီ ဟ့ၣ်လီၤကဆီ အန့ၣ်ဘျီန့ၣ်ဒီး လဲၤဝဲဒၣ် မုၢ်တၢ်ဆၢကတီၢ် ဖးယံာ် နလဲၤန့ၣ် လၢတၢ်ကွဲးလီၤဖးလီၤဝဲဒၣ်န့ၣ် ကွဲးလီၤဖးလီၤတဲဝဲ အဂၤ တုၤလၢ 7 လါ 7 လါညါနီၤ အန့ၣ် လၢယတဲဖး ပတဲဖးလံမး ပတဲဖးတနီၤလံ ဘၣ်လၢပတတဲ အဂၤ မ့ၢ်ယကဟဲ ကတဲက့ၤဒီးခဲကီၢ်ဒီးတထံၣ်ဒီး လၢအလီၤတံၢ်လီၤဆဲး တဲစ့ၢ်ကီးဒီးတထံၣ်ဒီး ဒီးကနၣ်လၢယတဲဖးလၢအပူၤကွံာ် 14 နၣ်ထံ ဒ်လဲၣ်ကဒ်လဲၣ် ကနၣ်တတီၤဂ့ၤတီၤဂ့ၤနီၤ ဘၣ်နီၤနီၤ ကနၣ်လၢ Facebook Live ပူၤ ဘျုးလၢ်ဂၤ အိၣ်စိနကနၣ်ဝဲအိၣ်ဒီးတက့ၢ်, န့ၣ် ပှၤကညီ လၢအိၣ်စံအိၣ်ထီ, ဒ်သိးအိၣ်စံအိၣ်ထီလၢကနၣ်လၢ Facebook ဂ့ၤ ကနၣ်လၢအဂၤ วิทยุ online န့ၣ်စ့က့ၢ်နီၤ, မ့မ့ၢ်လၢ ယ့ၣ်ၡူးဝါ ကနိးနိဖီ လၢမဲၢ်စးနလၤအီၤန့ၣ် ကနၣ်ဝဲက့ၢ်, ကနၣ်လၢ Facebook Live မ့ၢ်ဒၣ် Facebook Live ခါန့ၣ် အအိၣ်ပူၤဘျီပူၤဘျီလီၤလီၤ, မ့မ့ၢ်ကနၣ်လၢ วิทยุ မ့ၢ် တမ့ၢ် Face ဝဲ လၢ web วิทยุ web วิทยุန့ၣ် ယမိၢ်ယပၢ်ကနၣ်ဝဲန့ၣ် အန့ၣ်ခါန့ၣ် ကနၣ်စ့ထီဘိ, ဒ်လဲၣ်ကလဲၣ်ဒီး ဂီၤခီဟါခီန့ၣ် ကနၣ်စ့မ့ၢ် မ့ၢ် ไลฟ์สด ခါန့ၣ် အိၣ်ပူၤဘျီပူၤဘျီလီၤလီၤ, ဘၣ်ဘျီဘျီတမ့ၢ် ไลฟ์สด ဘၣ်နီၤ, အန့ၣ်လၢတၢ်ဆၢကတီၢ်နံၤညါအံၤ, အန့ၣ်ပမၢနကနၣ်ဒီးလၢအဂၤ လၢပတဲဖးလၢအပူၤကွံာ်ခီစၢၤနီၤ တစးခီန့ၣ် တီထံစံၣ်တစးခီအံၤ န့ၣ် ဒ်တၢ်ဆၢကတီၢ်မုၢ်ဆါတနံၤညါအံၤ ကီလၢဂၤဒီးလံနီၤ တိၢ်နီၣ်လီၤစၢ်ဒီးလံ ဘၣ်ဃးလၢတၢ်ဆိကမိၣ်ကယၤ တၢ်စံၣ်ညီၣ်စံးခီ တၢ်တဲစံၣ်ညီၣ်နၢ်ပၢၢ်ခီဖျိ ဘၣ်ဃးလၢတၢ်လီၤလဲၤလီၤက့ၤလၢ မဟါဆၣ် တုၤဒီးဝဲဒၣ်လၢ လွံၢ်တီၤတတီၤဒီးလံနီၤ, ကၣ်ထံစံၣ် လွံၢ်တီၤတတီၤ မ့ၢ်ဝဲဒၣ်လၢ ဝနပြဝေၣ်, ဝနပြဝေၣ်န့ၣ် အကဲလွံၢ်တီၤတတီၤ တၢ်လၢ အပူၤကွံာ်ဝဲဒၣ် ဘၣ်ဃးလၢပၢ်ဝ့ၢ်စၣ်ဒီဃ့ထီၣ်လၢ အစံလၢဃီ ကွဲးထီၣ် လၢ အဖိအမါ ဃ့ထီၣ် သနာ်လၢအကဟဲလၢကျဲန့ၣ် အဖိဝဲဒၣ်ခံဂၤန့ၣ် လၢ ဃ့အီၣ်ဃ့အီတၢ် ဘၣ်ဃးတၢ်အီၣ်တၢ်အီ ဘၣ်ဃးလၢတၢ်သူၣ်တၢ်သၣ် လၢတၢ်မိၣ်အီၣ်တၢ်သၣ်ဒီး တၢ်သၣ်လၢပှၢ်ဝဲန့ၣ်ဒီး အိၣ်ခုထီၣ်ကုာ်လီၤ လၢလၢပှဲၤပှဲၤ စးလီၤမုၢ်ကလဲၣ်ဒီး တဲထီၣ်ဝဲဒၣ် ဒီးအတၢ် ပၢထီၣ်အတၢ်အိၣ်ဝဲဒၣ် ခီပညီတၢ်စူၢ်တၢ်ပှိၤ တ့ဘၣ်ဘိတ့ဘၣ်ဒါ အံးဆွဲကွၢ်ဆွဲဝဲဒၣ် လၢအတၢ်လဲၤလၢကျဲန့ၣ် ထီဘိနီၤ တၢ်လၢ လဲၤဒၣ်တဘျီညါအံၤန့ၣ် လဲၤ ဆၢကလဲၤလၢ ခးဝိကိး, ခးဝိကိးန့ၣ် လၢကလဲၤန့ၣ် တမ့ၢ်တၢ်ညီညီဘၣ်, အဃိဒီးတမ့ၢ်တၢ်ဘူးဘူးဒီးက့ၤ, တၢ်ဆၢကတီၢ်လၢပလဲၤလၢကျဲန့ၣ် ခီပညီကဘၣ် လဲၤဖးဘၣ်ဃးလၢ အဂၤ แคว้น ပကိး แคว้น လၢညါန့ၣ်ကိး แคว้น ကိးဒီး แคว้นเจตรัตน์ အမံၤလၢ မတုလနခီ แคว้นเจตรัตน์ စလၢကလဲၤတုၤန့ၣ်တခါန့ၣ် တဲဝဲဒၣ်တၢ်လၢတၢ်ဂ့ၢ်တၢ်ကျိၤတဲဝဲ အအိၣ်ဝဲဒၣ် 30 ယိၣ်, 30 ယိၣ်န့ၣ် မ့ၢ်ကွၢ်လၢကံလိတဲဒၣ် အအိၣ် 480 ကံလိ, 480 ကံလိန့ၣ် တၢ်လၢဟါလၢခီန့ၣ်န့ၣ် တမ့ၢ်တၢ်အဘူးဘူးဘၣ် မုၢ်အတၢ်ဆၢကတီၢ် တမ့ၢ်တၢ်မီၢ်မီၢ်ဒီးက့ၤဘၣ်, မီၢ်ကၢ်ဝဲဒၣ်န့ၣ် အလဲၤဝဲဒၣ် တစံးဘၣ်, အတဲဝဲဒၣ် တ့ဘၣ်ဘူးတ့ဘၣ်ဒါန့ၣ် အတၢ်စုလီၤ စုဘူးဟီၣ်ခိၣ်တဲဒၣ် စုဘူးဟီၣ်ခိၣ်, အမုာ်လၢအလဲၤက့ၤဝဲဒၣ် မုၢ်အတၢ်ဆၢကတီၢ်တနံၤ, တနံၤတုၤလၢ မတုလနခီ แคว้นเจตรัตน์ မတုလနခီ แคว้นเจตรัตน์န့ၣ် အကဲ ဝ့ၢ်တဝ့ၢ်လၢ ပှၤတၢ်အိၣ်တၢ်စၢၤအိၣ်ရးနီၤ, ပှၤလၢအကဲ เจ้านาย ကဲတၢ်ခိၣ်တၢ်နၢ်န့ၣ်အိၣ်ရး, တဲဝဲဒၣ်တၢ်အိၣ်တုၤလၢအဂၤ 6000 ဂၤ, 6000 လဲၤတုၤဖဲ แคว้นเจตรัตน์န့ၣ် အဝဲဒၣ်န့ၣ် တက့ၤနုာ်လၢ ဝ့ၢ်ပူၤဘၣ်, တက့ၤနုာ်လၢဝ့ၢ် အိၣ်လၢဝ့ၢ်ချၢန့ၣ်, လဲၤအိၣ်ဘှံးဖဲဝ့ၢ်ချၢန့ၣ် လၢစလၤလၢဝ့ၢ်ချၢန့ၣ် တနၤ လၢတၢ် ခူကၠီၣ် လၢ ပၢ်စံၣ်ဖိဃီဖိ လၢ အအိၣ်လၢဝ့ၢ်အပူၤန့ၣ် သ့ၣ်ညါဝဲဒၣ် သ့ၣ်ညါလၢ ဖါဝ့ၢ်စၣ်ဒီးထဲ အိၣ်လၢဝ့ၢ်ချၢ လၢစးလးအအိၣ်န့ၣ်ဒီး ဝဲဒၣ်ဒီး ဟဲအိၣ်ဝဲဒၣ် ဟဲအိၣ်ဝဲဒၣ် ဟဲ ခီညီဒ်သိးဟဲခီၣ်ဖးအီၤယဲန့ၣ်နီၤ လၢခုၣ်တီၢ်ခုၣ်လီၤ ကိးလၢဂၤဒီးမၢဝဲဒၣ်တၢ်က့ၤနုာ်လၢ ဝ့ၢ်ပူၤ အဃိဒီး တဲစကံးစကီးတဲဝဲ ကိးလၢဂၤန့ၣ်အၢၣ်လီၤဝဲဒၣ် ဒ်န့ၣ်ခီန့ၣ် မၢလၢဖါဝ့ၢ်စၣ်ဒီးန့ၣ် တၢ်ဘၣ်လဲၤလၢ ပှၢ်ဧိၤလၢဧါ တၢ်ဘၣ်လဲၤ ထုးစံၣ်ဖီကနၤလၢ ခးမူကိၣ်ဆီဆီလၢၤဘၣ်ဒီး ဟဲအိၣ်ဂ့ၤလၢ စံၣ်ဃီလၢထံလၢကီၢ်လၢတၢ်တီၤအံၤ ဟဲကဲထီၣ်ဂ့ၤ စီၤပၤ ပိာ်ကြီဂ့ၤ စံၣ်ဃီအံၤ အၢၣ်လီၤစး တၢ်မုာ်ဝဲဒၣ်ဟဲ ဆၢကွၢ်ထွဲဂ့ၤ ကဲက့ၤစီၤပၤလၢ မၤတူၢ်လၢ်နၢ်ခီ ယၤဖါဝ့ၢ်စၣ်ဒီးန့ၣ် ပတံၤစ့းဝဲဒၣ် တအၢၣ်လီၤဝဲဘၣ် တဲဒၣ်စဖးဆူၣ်ဖးစးလၢ ဟဲကလဲၤအိၣ်လၢပှၢ်ပူၤတတီၤန့ၣ်လံ အဃိဒီး ကอธิษฐานเพศบรรพชิต ကထုးစံၣ်ဖီကနၤ ကွၢ်လီၤဆူၣ်ကွၢ်လီၤစး မၤထီၣ်အါထီၣ် ဆူစ့ၣ်ကၠိကမီၤ လၢတၢ်တဘျီညါအံၤလံ. ဝဲဒ်န့ၣ်ခီဒီး ထံဖိဃီဖိကျါန့ၣ် ကိးလၢဂၤဒီး မၤတဝဲတသ့က့ဘၣ် ဒီး အိၣ်ဒီးတၢ်စံးဘျုးစံးဖှိၣ် အိၣ်ဒီးတၢ် တူၢ်လိာ်ခီဆၢဝဲဒၣ် ဘၣ်ဃးတၢ်မုၢ်ဆ့ၣ်ထီၣ်န့ၣ်ဒီး ဒုးအီၣ်ဝဲဃုန့ၢ်ဝဲတၢ်အီၣ်တၢ်အီ ဒုးအီၣ်ဒုးအီဝဲဒၣ် လုၢ်အီၣ်ဝဲဒၣ်တၢ် တၢ်လုၢ်ထီၣ်ပှဲၤထီၣ်ဝဲဒၣ် ဝံၤဒီး လၢတၢ်ပာ်တၢ်ခိတၢ်နၢ်လၢ ခီပညီက့ၤဒ်တၢ်ကဲစီၤပၤ ဖိကဲတစံၣ်တဝ့ၢ်ဒီးက့ၤနီၤ က့ၤအိၣ်ဒီးစီၤပၤတဂၤဒီးက့ၤ လၢဖယၤ က့တရၣ်န့ၣ် တတဲဖယၤက့တရၣ်န့ၣ် မၢဝဲဒၣ်ဟဲကဲ စီၤပၤဝဲတဟဲကဲဝဲ ဖယၤက့တရၣ်ဒီး မၢဝဲဒၣ် မၢလၢ အပာ်လဲၤ အံးဆၢကွၢ်ထွဲအီၤလၢ တၢ်လူၢ်ခီၣ်ထံးန့ၣ်တဂၤ မၢဝဲဒၣ်လဲၤဆှၢဝဲဒၣ် လဲၤဆှၢဝဲဒၣ်တုၤဒီး အံးဆၢကွၢ်ထွဲဝဲဒၣ်ခီဝဲဒၣ်လၢန့ၣ် ကျဲကထီၣ်လၢ အဂၤ တၢ်လီၢ်တၢ်ကျဲ လၢခးဝိကိၣ်န့ၣ် မ့ၢ်ဝဲဒၣ်မၢလၢ พราหมณ์เจตบุตร พราหมณ์เจตบุตร ပကိးလၢ พราหมณ์เจตบุตร ဂၤန့ၣ် သ့ၣ်ညါကျဲ သ့ၣ်ညါပူ သ့ၣ်ညါပှၢ်ပူၤန့ၣ် ဂ့ၤနီၤ သ့ၣ်ညါဝဲဒၣ် ကီၢ်ထဲကီၢ်တီၤ တဟးဖျိးဘၣ် လဲၤဆှၢဝဲဒၣ် အံးဆၢကွၢ်ထွဲဝဲဒၣ် မၢဝဲဒၣ်လၢတၢ် အိၣ်ဒီးတၢ် ကွၢ်လီၤဆူၣ်ကွၢ်လီၤစးလၢလၢပှဲၤပှဲၤ ဘၣ်တလဲၤ လၢပှိၢ်နီတဂၤဘၣ် ဝဲဒၣ်ဒီးလဲၤ ဒီး ဖိပၢ်ဖိမိၢ် လွံၢ်ဂၤန့ၣ် ဒီး พราหมณ์เจตบุตร လဲၤဆှၢအတၢ်လၢအတုၤလၢ တၢ်လီၢ်တၢ်ကျဲ လၢ လဲၤတုၤဖဲတၢ်လီၢ်တၢ်ကျဲန့ၣ် တၢ်လူၢ်န့ၣ် အအိၣ်ဝဲဒၣ်ဒီးတၢ် လၢလၢပှဲၤပှဲၤကိးမံၤကိးကၠး မ့ၢ်တၢ်အီၣ်တၢ်အီ မ့ၢ်ထံမ့ၢ်နိ မ့ၢ်တၢ်လီၢ်တၢ်ကျဲ လၢတ့ဝၣ်ဘူတ့ဝၣ်ဒါလဲၤန့ၢ်ရမ့ၢ်ဝဲဒၣ် မူခိၣ်မညီစၢ်လါအိၣ်ဝဲဒၣ် ခံဖျၢၣ် မ့ၢ်ဝဲလၢ ဖးနၢ်မၤစံအိၣ်ဝဲတဖျၢၣ် အကစၢ်အိၣ်တဖျၢၣ် အၢၣ်လီၤတဲလီၤလၢစးကီးတဲတဲာ်တီၢ်ပာ်အံၤ တီၢ်ခဲအံၤဆူညါပၤန့ၣ် ပကဲထီၣ်က့ၤဒ်သိးစီၤခါတဂၤက့ၤနီၤ မၤစၢၤစီၤခါန့ၣ် ပကိးထုးစံး เพศบรรพชิต တၢ်ဆၢကတီၢ်လၢနကဟဲအိၣ်သး လၢဟဲလၢတၢ်ဆၢကတီၢ်လၢအဂ့ၤလၢအဘၣ် နကၠိဟဲတဂ့ၤ တခီခီလၢထုးစံးပတံဘၣ်ဝဲဒၣ် အဝဲဒၣ် အံးဆၢကွၢ်ထွဲအဖိ ဟီကီးဒီးဃုအီၣ်တၢ်အီၣ်တၢ်အီလၢပနၢ်မၤစံန့ၣ် အဝဲဒၣ်ထုးစံးပတံဘၣ်ဝဲဒၣ် အိၣ်ဝဲဒၣ်လၢ ပှၢ်ဒိၣ်ပူၤ ခွဲး တခါန့ၣ် အတၢ် အခံအိၣ်လၢ ခွဲးက့တရၣ်န့ၣ် ဟီကီးဒီး အိၣ်ဝဲဒၣ်န့ၣ် တဲမၢအီၤတၢ်ဆၢကတီၢ် တၢ်တီၢ်န့ၣ် န့ၢ်ဝဲဒၣ်ခဲလၢာ်န့ၣ် 7 လါ, တၢ်ခဲန့ၣ် န့ၢ်7 လါလံ အိၣ်လၢ ပှၤဒိၣ်ပူၤ မၢအီၤတၢ်အိၣ်မူလၢ ခီဖီကိၣ်တတီၤညါအံၤ န့ၢ်ဒၣ်7 လါ, အန့ၣ်တၢ် အလီၢ်လဲၤလီၢ်က့ၤ တၢ်ဆၢကတီၢ်လၢ လွံၢ်ခါတခါ ตอนที่สี่ กัณฑ์ที่สี่ กัณฑ์လၢ วรรณประเวศ န့ၣ် ကတၢၢ်ဝဲဒၣ် တုၤဖဲလၢအလဲၤအိၣ်လၢ ပှၢ်ပူၤ တၢ်လီၢ်တတီၤညါအံၤန့ၣ် 7 လါ ဘၣ်ဃးလၢတၢ်ဆိကမိၣ်ကယၢ်, တၢ်ဆိကမိၣ်ကယၢ် လၢကန့ၢ်ဘၣ်လၢတၢ်တတီၤညါအံၤန့ၣ် အိၣ်ဝဲဒၣ်ခဲလၢာ်န့ၣ် စၢမံၤစၢကၢ် အတိခိၣ်တခါန့ၣ် လၢတၢ်န့ၢ်ဘၣ်န့ၣ် တဲဝဲဒၣ် တၢ်ဆၢကတီၢ်လၢ ပအိၣ်ဒီးတၢ် လီၤကီလီၤခဲ အအိၣ်ဒီး တၢ်နီၢ်ဆူၣ်နါစး တၢ်လၢပတအိၣ်နီတဂၤဘၣ် တၢ်လၢပှၤဒိၣ်ပူၤန့ၣ် တၢ်လိၣ်ကဒိၣ်ကတၢၢ်ထူၣ်န့ၣ်မ့ၢ်ဒၣ်လၢတၢ် ဖးဆူၣ်ဖးစးလၢအဆံးဆံးကျၢၤကျၢၤ တၢ်မံၤဂ့ၤကၢ်ဂ့ၤနီၤ လၢပအိၣ်ဘၣ်ဆိန့ၣ် ခဲလၢာ်လၢပအိၣ်ဒီးတၢ်လီၤကီလီၤခဲ ပဆိမိၣ်ဆိကမိၣ်တၢ်တပၢၢ်ထီၣ်ဘၣ်န့ၣ် ပမ့ၢ်အိၣ်ဒီးဂီၤမီၤစ့ၢ်ကီးတဂၤ တဲက့ၤပတၢ် အိၣ်မုာ်ဂ့ၤပှၤ ဒီးကဲတၢ်လၢ အဘျုးဖှိၣ်ဒီးပှၤရၤ ဒ်န့ၣ်က့ၤနီၤ အဝဲန့ၣ် ဖါဝ့ၢ်စဒီန့ၣ် လဲၤအိၣ်လၢပှၤဒိၣ်န့ၣ်အိၣ် ဒီးအဖိဒီးအမါ ကကတၢၢ်ထူၣ်ဒီးကန့ၢ် ပိာ်န့ၢ်တဲ အကဲဒ်သိးတၢ်မုာ်ထီၣ် စိာ်မုာ်ထီၣ်သး ဒိၣ်ဒိၣ်ဆံးဆံး တအါဘၣ်ဒီး ကစှၤဝဲဒၣ် ဒ်သိးလၢပအိၣ်ပဆိကမိၣ်စ့ၢ်ကီးဟါန့ၣ်ဒ်က့ၤနီၤ ပမ့ၢ်အိၣ်တဂၤတပာ်တၢၢ်ဒီးပ တၢ်ဆိမိၣ်ဆိကမိၣ်တၢ် မုာ်စိာ်မုာ်သးဒီး တအိၣ်နီၣ်က့ၤအါရဲဘၣ်နီၤ အန့ၣ်တခါ အခံခါတခါန့ၣ် တၢ်လၢဂီၤမီၤစ့ၢ်ကီး လၢနီၢ်ကီၢ်သပှၢ်တၢၢ်န့ၣ် ခီပညီတကၢဂ့ၤလၢသးဘၣ် တထီၣ်ထံလၢသးဘၣ်နီၤ တဲဒၣ် ခီပညီတကၢဂ့ၤလၢသး တိစၢၤမၤစၢၤလၢသး အံးဆဲးကွၢ်ထွဲလၢသး ဒ်သိးဒီးဖါနၤမၤစံ ဒီးဖါဝ့ၢ်စဒီန့ၣ် ဒီးတကၢဂ့ၤလၢသးတသ့ဘၣ် ဒ်လဲၣ်ကလဲၣ် နၤဒီး နၤစ့ၢ်ကီး ပီၤဒီးဘီၣ်စ့ၢ်ကီး အန့ၣ်တၢ် တိၢ်နီၣ်လီၤသး တၢ်အဲၣ်တၢ်ကွံလၢအနီၢ်ကီၢ်ဝဲဒၣ် သၢခါတခါန့ၣ် တၢ်လၢ ပှၤလၢအဂ့ၤန့ၣ် လဲၤလဲၤပူၤလဲၣ် လဲၤလဲၤပာ်လဲၣ်န့ၣ် တဘၣ်ကိၢ်တဘၣ်ဂီၤဘၣ်. လဲၤလၢထးပၤ လီၤလၢလၢ်ပၤ လဲၤလၢ မုၢ်နုာ်မုၢ်ထီၣ် ဒီးကတိၢ်နီၣ်တၢ် မုာ်တၢ်ခုၣ် တိၢ်နီၣ်တၢ်သဘျ့ဝဲဒၣ် ကီလၢ်တီၤ အဃိဒီးအိၣ်ဒီးတၢ်ဟ့ၣ်လီၤ လၢတၢ်ဟ့ၣ်လီၤန့ၣ် အမုာ်လၢတၢ်န့ၢ်ဘၣ်, နဟ့ၣ်လီၤတၢ်ရၤ နန့ၢ်ဘၣ်တၢ်ရၤက့ၤ, နတဟ့ၣ်လီၤပှၤတၢ်နီတမံၤဘၣ် နတန့ၢ်တၢ်နီတမံၤဧါ. ဖါဝ့ၢ်စဒီန့ၣ်ဟ့ၣ်လီၤတၢ်, ဟ့ၣ်လီၤတၢ် ဟ့ၣ်လီၤလၢဟ့ၣ်လီၤဆ့ကိးမံၤကိးကး, ဒီးအဝဲဒၣ်ဒီး န့ၢ်ဘၣ်ဂ့ၤတၢ်က့ၤ, ဟ့ၣ်လီၤတၢ်ဒီးန့ၢ်ဘၣ်ဂ့ၤ ခီပညီန့ၢ်ဘၣ်တၢ်လၢ သးလီတၢ်ညါလဲၣ် န့ၢ်ဘၣ် ကီလၢ်မံၤကီလၢ်ကး, အန့ၣ်ဘၣ်ဃးလၢတၢ်ဂ့ၢ်တၢ်ကျိၤ တၢ်လီၢ်လဲၤလီၢ်က့ၤ ဘၣ်ဃးလၢ မဟါဆၣ် ကတၢၢ်ဝဲဒၣ်လံနီၤ, လွံၢ်တီၤတတီၤ လွံၢ်ကၣ်တကၣ် အိၣ်ဝဲဒၣ်ထဲတၢ်တၢ်ဒ်အံၤ အန့ၣ်ဘၣ်ဃးလၢ အဂၤမဟါဆၣ်လၢလွံၢ်ခါတခါကတၢၢ်ဝဲဒၣ်လံနီၤ, အန့ၣ်ခါန့ၣ် ကနၣ်ဒီးတဟါတနၤတနၤ တတီၤတတီၤနီၤ, တုၤဝဲဒၣ်လွံၢ်ခါတခါလံ. ဒီးတၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ ဒီးတၢ်ဆၢကတီၢ်ဒ် ဖးရၤဒံး ဘၣ်ဃးလၢတၢ်တနံၤညါအံၤ တဲဒီးဘၣ်ဃးလၢအဂၤ တၢ်နၢ်ပၢၢ်တၢ်ခီဖျိ တၢ်ခံးခီတၢ်စံၣ်ညါ တၢ်တဲစကံးတဲစကီ ဘၣ်မံၤဘၣ်စၢ်တစိၢ်ဒီး ပမ့ၢ်အိးထီၣ် အဂၤ โทรศัพท์ ဒီး ပကဘၣ် မ့ၢ်နဂၤကတိၤဒိၣ်တိၤကၠိ တဲစကံးတဲစကီစ့ၢ်နီၤ, ဘၣ်ဃးလၢတၢ်အိၣ်တၢ်ဆိး စ့ၢ်ကီးဟါ တၢ်လၢပခုထီၣ်ကဲပှၤကညီလၢပအိၣ်ဟီၣ်ခိၣ်ချၢ ဟဲလီၤခီပတဲန့ၣ်ဒီး ပတဲလၢတၢ်အိၣ်တၢ်ဆိးလၢဟီၣ်ခိၣ်ချၢ ပှၤကညီ မ့မ့ၢ်ပှၤကညီန့ၣ် မ့ၢ်တဲလၢစိၤ တဲလၢကၠီၣ်တဲၣ် ပကိးလၢ ความเป็นคน หรือมนุษย์ န့ၣ်န့ၣ် တၢ်ဖိဃၢ်လၢအသူၣ်ထီၣ်သးထီၣ် မ့မ့ၢ်လၢတၢ်ဖိဃၢ်ဒီးတအိၣ်ဒီး လၢအသူၣ်ဖုၣ်သးဖုၣ် အန့ၣ်အကဲတၢ်ဖိဃၢ်တမံၤက့ၤ မ့ၢ်တရးခုၣ်ဒီးခုၣ်လီၤနီၤ, ဟီၣ်ခိၣ်ချၢန့ၣ် တၢ်ဖိဃၢ်ရး တၢ်ဖိဃၢ်အိၣ်န့ၣ် ပတတဲဧါ, ပကလၢဒဲရၡါန့ၣ် အိၣ်တဝဲတအိၣ်, လၢပှၤကူပှၤကညီအံၤန့ၣ် အိၣ်ဒီး ဘျုးလၢကထၢဒီးက့ၤ, ဟီၣ်ခိၣ်ချၢန့ၣ် တမ့ၢ်တၢ်စှၤစှၤဒီးက့ၤဘၣ်, အိၣ်ဒီးဘျုးလၢကလုာ် တၢ်ကစ့တၢ်ကတိၤ အကလုာ် ကလုာ်ကလုာ်နီၤ, ကလုာ်ကလုာ်န့ၣ် တမ့ၢ်တၢ်စှၤစှၤဘၣ်, ဟီၣ်ခိၣ်ချၢတဘ့ၣ်န့ၣ်ရး, နကွၢ်တကီၢ်တကီၢ်န့ၣ်ဘၣ်, အိၣ်ဒီးခုၣ်ဒီးခုၣ်လီၤနီၤ, ဟီၣ်ခိၣ်ချၢန့ၣ် ဘျုးလၢထံဘျုးလၢကီၢ်, တကီၢ်တကီၢ်န့ၣ်ဒီးအိၣ်ဒီး တကလုာ်တကလုာ်န့ၣ်ဒီးခၢၣ်ဒီးကလီၤ, တဘၣ်တဲလၢပှၤထံပှၤကီၢ်ကဃၢၤဘၣ် ထဲကီၢ်ကၠီၣ်တဲၣ်အံၤန့ၣ်, ထဲကီၢ်ကၠီၣ်တဲၣ်အံၤန့ၣ် ပှၤကညီန့ၣ် အအိၣ်န့ၣ် တမ့ၢ်တၢ်စှၤစှၤက့ၤဘၣ်, ကလုာ်ကလုာ်န့ၣ် ဒ်သိးလၢကစၢၢ်ခိၣ်, ထဲအအိၣ်လၢကစၢၢ်ခိၣ်ဒီးဝဲန့ၣ် အိၣ်ကလုာ်ဘျုးလၢခုၣ်ဒီးခုၣ်လီၤယဲၢ်နီၤ 12 13 ဒီးတုၤလၢ21ဂၤသ့ၣ်ညါ တၢ်ဘၣ်တဲဒၣ်ထဲကီၢ်ကၠီၣ်တဲၣ်ဒီးဘၣ်, ထဲကၠီၣ်တဲၣ်ထးခီပၤယဲၢ် ภาคเหนือနီၤ, ภาคเหนือตอนบนန့ၣ်, ထဲကၠီၣ်တဲၣ်ထးခီပၤအံၤန့ၣ် အအိၣ်ဒီးပှဲၤကလုာ်ဒီးလီၤ, တမ့ၢ်တၢ်စှၤစှၤ လၢဝ့ၢ်ပူၤန့ၣ် ကပီၤလၢဝ့ၢ်ပူၤန့ၣ် အိၣ်ဒီးဘျုးလၢကလုာ်ဒီးက့ၤ, အိၣ်ဒီးစိၤ အိၣ်ဒီးယီၤ အိၣ်ဒီး အဂၤ ဘျုးလၢကၠး, အကလုာ်န့ၣ်ဒီး အလီၤဆီလီၤသးတကဲးတကဲး ဒီးပှၤကညီတဘၣ်တဲလၢအဂၤဘၣ်, ထဲပှၤကညီန့ၣ် ပှၤကညီန့ၣ်န့ၣ် ဆဲးဖးဒီးဘျုးလၢကၠးဒီး ပှၤကညီကၠီ ပှၤကညီပိာ် ပှၤကညီဘှဲ ပှၤကညီထီခီၣ် အကလုာ်ဒီးလဲၤဒီးဂၤမံၤဂၤကၠးဒီးက့ၤ, ထဲထဲပှၤကညီလီၤန့ၣ်န့ၣ်, ဆဲးဖးဒီးန့ၣ်, ခဲဒီးမီၢ်, ခဲဒီးဘျုးလၢကၠီက့ၤ ဆဲးဖးအသးဘျုးလၢမံၤဘျုးလၢကၠး, အန့ၣ်န့ၣ် တၢ်အိၣ်တၢ်ဆိးလၢပအိၣ်စ့ၢ်ကီးစ့ၢ်ကီးန့ၣ်, ဒီးလၢ ထံလၢကီၢ်လၢ ဟီၣ်ခိၣ်ချၢန့ၣ် တမ့ၢ်တၢ်စှၤစှၤ, တၢ်လၢတမ့ၢ်တၢ်စှၤစှၤဘၣ်န့ၣ်န့ၣ်, တၢ်လၢ ကနၢ်ပၢၢ်လၢသးခီဖျိလၢသး ဒီးတမ့ၢ်တၢ်ညီဒီးက့ၤဘၣ်, ဟ့ၣ်ဘၣ်လီၤ လၢပအိၣ်စ့ၢ်ကီးစ့ အိၣ်စ့ၢ်ကီးစ့ မုၢ်ကၠၢ်ကၠၢ်မံလီၤ, လၢအမၢလၢပအိၣ်စ့ၢ်ကီးစ့န့ၣ် ဘျုးလၢကလုာ်ဒီးပအိၣ်စ့ၢ်ကီးစ့ တၢ်လၢပအိၣ်စ့ၢ်ကီးစ့န့ၣ် မ့ၢ်ဝဲလၢမုၢ်ကၠၢ်ကၠၢ်မံလဲၣ်, လၢပအိၣ်စ့ၢ်ကီးတစ့ဘၣ်, မုၢ်ကၠၢ်ကၠၢ်မံဒီးလီၤ. အန့ၣ်အကဲတၢ်လီၤဆိကမိၣ်ကယၤ တမံၤဒီးလၢပအိၣ်ဟီၣ်ခိၣ်ချၢအံၤ အန့ၣ်ပတဲသ့ပှၤကူပှၤကညီလီၤ. မ့ၢ်တၢ်ဖိဃံဖိဃၣ်ဒီးတကလုာ်တကလုာ်န့ၣ်ဘၣ်ဘျီန့ၣ် အအိၣ်လၢကမၤသံမၤဆါလိာ်သး မၤနၢၤလိာ်သး အီၣ်လိာ်သး တၢ်တ့လီၤတၢ်ဖးလီၤဒၣ်ဝဲဒ်န့ၣ်ဘၣ်. တၢ်ဖိဃၣ်အန့ၣ်မံၤကဘၣ်အီၣ်န့ၢ်ကၠး, အန့ၣ်ကၠးကဘၣ်အီၣ်န့ၢ်မံၤ ဒ်သိးတၢ်ဖိဃၣ်လၢအဒိၣ်ဒီးကဘၣ်မၤအၢ တၢ်ဖိဃၣ်လၢအဆံး, တၢ်ဖိဃၣ်ဘၣ်မ့ၢ်ဆံးန့ၣ် မၤနၢၤတၢ်ဖိဃၣ်လၢအဒိၣ်စ့က့ၤ ဒ်သိးဘီၣ်စိၣ်န့ၣ် ကဘၣ်ဟးအီၣ်တၢ်ဟူးတၢ်ဃီ, အဆါဒၣ်ဝဲဒ်န့ၣ် အီၣ်ဘၣ်အီၣ်ဝဲဒၣ်, ယုၢ်ဒီးဘၣ်ဟီအီၣ်ဒ့ၣ်အီဒွဲၣ်, ဒွဲၣ်ဒီးဘၣ်အီၣ်အီဒၣ်တၢ်တမံၤတုၤကၠီတုၤ, မ့ၢ်ဂုၢ်မ့ၢ်ညါလဲၣ် အအီၣ်တၢ်ဖိဃံဖိဃၣ်အီၣ်လၢအသး ဒီးပှၤကညီန့ၣ် မ့ၢ်အီၣ်လၢနသးန့ၣ် ဖးနးကၠီ, ပှၤကညီဒီးအီၣ်ဒၣ်တၢ်ဖိဃၣ်ဒီး, အီၣ်ဒၣ်တၢ်ဖိဃံဖိဃၣ်ဒီး မ့ၢ်ယုၢ်မ့ၢ်ထိၣ်မ့ၢ်ထီမ့ၢ်ဆီလၢခုၣ်ထီၣ်ခုၣ်လီၤ, တၢ်ကဃၢန့ၣ် အအီၣ်တၢ်ကၠါဒံး, ပှၤကညီန့ၣ်အီၣ်တၢ်ရါဒီးဆီလီၤ, အီၣ်တၢ်ရါန့ၣ်ဂ့ၤဒီး တၢ်ဖိဃၢ်ကဃၢလီၤ, အီၣ်စ့ဆွ့ မ့ၢ်ဂုၢ်ဒီးအီၣ်စ့, တၢ်ဖိဃၢ်မ့ၢ်အပြူးမ့ၢ်အပြံ မ့ၢ်အဒိၣ်မ့ၢ်အဖုၣ်မ့ၢ်အထီ အီၣ်စ့ဆွ့ မ့ၢ်ဆိကမိၣ်ဆိကမိၣ် တၢ်ဖိဃၢ်ဟီၣ်ခိၣ်ချၢ ထဲပှၤကူပှၤကညီန့ၣ် အသူၣ်ဖုၣ်သးဖုၣ်အိၣ်တဝဲဒီးအိၣ်, အိၣ်လၢအကမၤနၢၤလီၤသး, ဒ်သိးန့ၣ်ကအီၣ်လီၤသး, ဒီးမ့မ့ၢ်သူၣ်ထီသးထီန့ၣ်ဂ့ၤဒီးန့ၣ်န့ၣ်, လၢအက အဂၤ အိၣ်စကံၢ်စကီလၢကမုာ်ကခုၣ်လၢ တအ့ၣ်လိာ်တတိလိာ်တအီၣ်လိာ်သး, တအီလိာ်သးဘၣ် အိၣ်ဒီးတအူဒီးက့ၤ, အိၣ်ဒီးတအူဒီးက့ၤ, လၢပကဘၣ် အိၣ်ဒီးတၢ်နၢ်ပၢၢ်တၢ်ခီဖျိ တိဒိၣ်လိာ်သးစ့ၢ် တဲလိာ်သးစ့ၢ်, မုၢ်ကၢ်ကၢ်လီၤလၢ အမၢလၢပအိၣ်မုာ်အိၣ်ခုၣ် တၢ်လၢအမၢလၢပအိၣ်မုာ်အိၣ်ခုၣ်န့ၣ် မုၢ်ကၢ်ကၢ်မံလီၤ, မ့ၢ် ပှၤကူပှၤကညီန့ၣ် အအိၣ်ဒီးတၢ်ဘူၣ်တၢ်ဘါကွၢ်, အိၣ်ဒီးတၢ်သိၣ်တၢ်သီ, အိၣ်ဒီးတၢ်အဲၣ်တၢ်ကွံ တၢ်စူၢ်ကညီၤတၢ်သးကညီၤလၢအသး မ့မ့ၢ်လၢပတဲလၢယိၤလၢကၠီၣ်တဲၣ်န့ၣ် ပတဲလၢ လၢဘိၣ်ခိၣ်နၢ်ထၢမ် ကရိယာထၢမ် လၢသံလထၢမ် အိၣ်ဒီးသံ လၢ အအိၣ်မုာ်အိၣ်ခုၣ်, မၢလၢအိၣ်မုာ်အိၣ်ခုၣ်, ဒီးနဂၤလၢသူၣ်ဖုၣ်သးဖုၣ်လၢတအိၣ်ဒီးတၢ်သိၣ်တၢ်သီဘၣ် အိၣ်ဒီးတၢ်ဘူၣ်တၢ်ဘါဘၣ်လၢ အကမၤအၢမၤလီၤသးန့ၣ် အိၣ်တဝဲတအူဒီးက့ၤ, အိၣ်, မ့ၢ်တၢ်သိၣ်တၢ်သီ တၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါအိၣ်ဒ်အါ, အိၣ်လၢသူၣ်လၢသးဒ်အါလဲၣ်ဒီး တၢ်မုာ်တၢ်ခုၣ်အိၣ်ဒ်အါဒီးက့ၤ ပမၤဒ်လီၤ, တပခုဒီး ကဲပှၤကညီဟီၣ်ခိၣ်ချၢန့ၣ် ပအိၣ်ဝဲခံကၠး, ခံမံၤဒိၣ်ဒိၣ်, ခံမံၤဒိၣ်ဒိၣ်, အအိၣ်ဝဲဒၣ်ဒီး မ့ၢ်ပှၤကညီဘၣ်ကိးလၢဖီမုၣ်ဒီးဖီခွါ, မ့မ့ၢ်တၢ်ဖိဃၢ်ဘၣ်ကိးလၢအမိၢ်ဒီးအဖါ, အန့ၣ်လၢပအိၣ်စ့ၢ်ကီးအခိၣ်ချၢ အိၣ်ခံကၠးအံၤလီၤလီၤ, ပှၤကညီန့ၣ် နီၤဖးခံကၠးလီၤ, တၢ်နီၢ်ကီၢ်တဲတဲန့ၣ်, တခဲန့ၣ်အိၣ်သၢကၠးဒီး တမ့ၢ်အမိၢ်က့ၤ တမ့ၢ်အဖါက့ၤ မ့ၢ်အမိၢ်က့ၤ မ့ၢ်အဖါက့ၤ, မ့ၢ်အဖီမုၣ်က့ၤ မ့ၢ်အဖီခွါက့ၤ တမ့ၢ်အဖီမုၣ် တမ့ၢ်အဖီခွါ, အအိၣ်ဒီးပန့ၣ်ဒီးအူဒီးတတဲန့ၣ်တၢ် တဲလီၤသပှၢ်တၢၢ်န့ၣ် အိၣ်ဝဲခံကၠးလီၤ, ဖီမုၣ်ဒီးဖီခွါခံခါန့ၣ်လီၤ. အန့ၣ်ဝဲအိၣ်ဒ်လဲၣ်ကၠးလီၤလၢ အကမုာ် လၢအမုာ်လၢအယံာ်, တၢ်လၢအိၣ်မုာ်လၢအယံာ်န့ၣ် လၢတၢ်တဲဖးလီၤဝဲဒၣ် တၢ်ဘူၣ်တၢ်ဘါတၢ်သိၣ်တၢ်သီတဲဖးလီၤခုၣ်ထီၣ်ခုၣ်လီၤ မ့မ့ၢ် ပမၤလိဘၣ်လၢ တၢ်သိၣ်တၢ်သီဝဲန့ၣ် အိၣ်ခုၣ်ထီၣ်ခုၣ်လီၤမး ဒ်သိးတၢ်သိၣ် အအိၣ်ဝဲဒၣ် တမံၤတမံၤတကၢ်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  တၢ်တဲလၢ အညီတုၤလၢအနါ တၢ်တဲလၢ အဂၤ အဖုၣ်တုၤလၢအထီ, တၢ်တဲလၢအကိၣ်လိၣ်တုၤလၢအကိၣ်မူၣ်, ဘျုးလၢ်မံၤဘျုးအကၢ်, မ့ၢ်စံဟါဂ့ၤ စံပဲးဂ့ၤဂ့ၤ, ဒ်သိး တၢ်သိၣ်န့ၣ်အိၣ်ဝဲတကထၢတကထၢန့ၣ်မး အန့ၣ်န့ၣ် ခုၣ်ထီၣ်ခုၣ်လီၤလံ. မ့ၢ်ယၤန့ၣ်အိၣ်တဲအတဲအဘျီလံ, တဲဖးရၤလံ. ဃီဒီးတၢ်ဘူၣ်တၢ်ဘါဒီးတမံၤတမံၤတကၢ်ကၢ် သိၣ်စီလီၤဒီးဝဲဒၣ် တဲဖးလီၤဝဲဒၣ်တမံၤတမံၤတကၢ်တကၢ် ဘၣ်မ့ၢ်ကၢ်ဒီး အဂၤ လီၤဂာ်လီၤသး, ဘၣ်မ့ၢ်ဘၣ်ကၢ်လီၤဂာ်လီၤသး, အတဲဝဲလီၤဆီဒီးလီၤဂာ်လီၤသး, တၢ်ဘူၣ်တၢ်ဘါတမံၤဂ့ၤတဂ့ၤ, အိၣ် ဒီးတၢ်သိၣ်တၢ်သီတၢ်ဂ့ၤတၢ်ဘၣ်န့ၣ်ခဲလၢာ် အတိခိၣ်တခါန့ၣ် တၢ်လၢတၢ်အိၣ်စကံၢ်စကီလၢကမုာ်န့ၣ်, လၢကမုာ်န့ၣ် ခီပညီ တပကြၢးလီၤသးဘၣ်. ပမ့ၢ်တဲလၢတၢ်ပကြၢးတထံၣ်န့ၣ်န့ၣ်, နကွၢ်နမ့ၢ်အိၣ်စ့ၢ်ကီးန့ၣ် တဘၣ်ပကြၢးလီၤသး. တၢ်ပကြၢးတခါန့ၣ်နီၤ ပကြၢးန့ၣ်ဒီး အိၣ်ဒီးအဂ့ၤဒီးအအၢဒီးက့ၤ နမ့ၢ်ပကြၢးပကဃၢန့ၣ် အဂ့ၤနဂ့ၤလၢနပကြၢးလီၤနကစၢ်ခီဒီး န့ၣ်တၢ်ပကြၢးလီၤသးန့ၣ် အကဲဒၣ်တမံၤလၢနအိၣ်စ့ၢ်ကီးဒီးပိာ်မုၣ်မး နကနၤဂၤလဲၣ် နအိၣ်စ့ၢ်ကီးယၤ နကမီၣ်နစ့ၢ်ကီးဒီးမၤဝါန့ၣ်နီၤ ပိာ်မုၣ်ပိာ်ခွါ နပကြၢးလီၤထဲနကစၢ်ယၤ မ့ၢ်ပၢၢ်ကြၢးလီၤနသးန့ၣ် ဟးအိၣ်သကိးတပိာ်မုၣ်ဘၣ်လီၤ. ဒ်လဲၣ်ကလဲၣ်ဒီး တဘၣ်လီၤတီဘၣ်. ဒီးလၢပကြၢးလီၤကစၢ် ပကြၢးလီၤသးန့ၣ် အန့ၣ်အကဲတၢ် ဆံးကငီၤလီၤဘၣ်ဘျီန့ၣ် ကဲတၢ်ဆံးဆံးဖးဒ့ အန့ၣ်တမံၤ ခံမံၤတမံၤန့ၣ် တၢ် စူၢ်ဟ့သးဟ့ဃာ် စူၢ်ဟ့သးဟ့ ဒ်သိးသးပှံၢ်တၢ်ညီ သးထီၣ်တၢ်ညီန့ၣ် အန့ၣ်ဒီးတမံၤဒီးကီး တၢ်လၢနအိၣ်သကိး ဖီမုၣ်ဖီခွါ ဂီၤမီၣ်သကိး တၢ်တခံဂၤထီၣ်တၢ်ပာ်နီၤ မ့ၢ်အိၣ်တဂၤန့ၣ် နသးဟုနသးဒူဒ်လဲၣ်ကလဲၣ်ကွၢ်သးန့ၣ် တၢ်လၢနအိၣ်သကိးလၢနကမုာ်ကခုၣ်န့ၣ် တဘၣ်သးပှံၢ်တၢ်ညီဘၣ်. နသးပှံၢ်တၢ် နမ့ၢ်ဒီးသးပှံၢ် တမံၤဒီးအဂ့ၢ် တမံၤဒီး သူၣ်မုာ်မုာ်သးမုာ်မုာ်န့ၣ် နအိၣ်သကိးတပီၢ်ပ့ၤဆိ တၢ်ခါန့ၣ်န့ၣ် အန့ၣ်ဒီး အလိၣ်ဒိၣ်မ့ၢ်တမံၤဒီးက့ၤ တဘၣ် အဂၤသူၣ်ထီၣ်သးထီၣ်သးပှံၢ်သးပှံၢ်တၢ်ရၤလဲၣ် ညီကီၢ်ကံဘၣ် ညီဘၣ် မ့ၢ်အိၣ်သကိးန့ၣ် သးမံၤတမံၤန့ၣ် တၢ်ကတိၤလၢ အတဘၣ်နူဘၣ်နၢ်လၢသးဘၣ်. တၢ်ကတိၤန့ၣ် တိၤလၢ အခီၣ်ထံးခီၣ်လိၤ, ကတိၤလၢ အသူအသးအိၣ်, နတိၤတၢ်တမံၤဂ့ၤ တၢ်နအိၣ်ခံဂၤထီၣ်ဆူထးပၢ်, နတိၤတၢ်မ့ၢ်တဘၣ်လီၤတီန့ၣ် ကဲထီၣ်တၢ်ဆံးဆံးဖးဒ့လံ. နမ့ၢ်အိၣ်ရၤဒီးဒ်အံၤန့ၣ် လၢပအိၣ်မုာ်အိၣ်ခုၣ်အိၣ်ရၤ မုာ်အိၣ်ခုၣ်န့ၣ် မ့ၢ်ဝဲဒၣ် တိၤတၢ်တဲတၢ်ဘၣ်လီၤသး တိၤတၢ်တဲတၢ်အိၣ်ဒီးအသူအသးအိၣ်ဒီးအခီၣ်ထံးခီၣ်လိၤ လၢအလီၤတံၢ်လီၤဆဲးန့ၣ်ဒီးနအိၣ်မုာ်, နတိၤတၢ် မ့ၢ်တလီၤတံၢ်လီၤဆဲးဘၣ် တအိၣ်ဒီးအသူအသး တအိၣ်ဒီးအခီၣ်ထံးခီၣ်လိၤဘၣ်ဒီး ကဲထီၣ်တၢ်ဆံးဆံးဖးဒ့, တၢ်မုာ်တၢ်ခုၣ်တအိၣ်ဒီးက့ၤဘၣ် တမံၤဒီးက့ၤ အန့ၣ်ဘၣ်ဃးတၢ်ကတိၤ လွံၢ်မံၤတမံၤဒၣ် ဘၣ်ဃးလၢ မၤဆဲးအဲၣ်ဧါ တခါန့ၣ်ကလဲၤတၢ်ဆဲးအဲၣ် ก่อความรำคาญ မ့ၢ်တဲလၢစိၤကၠီၣ်တဲာ်ဒၣ် တၢ်နအိၣ်သကိးန့ၣ် ခံဂၤထီၣ်ဆူထးပၢ်န့ၣ်န့ၣ် နမၤဒ်လဲၣ်ကလဲၣ်လၢမၢပှၤကဃၢၤန့ၣ် အသးတပှံၢ်နၤဘၣ် အတรำคาญဘၣ် မ့ၢ်တဲလၢစိၤကၠီၣ်တဲာ်န့ၣ်ဒ်န့ၣ် ပှၤကညီန့ၣ် ကမ့ၢ်ဂၤလၢ အမၤသးပှံၢ်လၢသးကန့ၣ်ဂၤနီၤ မၤသးပှံၢ်လၢသး နမၤတၢ်တမံၤဂ့ၤ တကးဂ့ၤ နတိၤတၢ်နတဲတၢ် တၢ်ဟူးတၢ်ဂဲၤ ကိးမံၤကိးကး တဘၣ်မၤလၢမၢလၢပကဃၢၤ သူၣ်ပှံၢ်သးပှံၢ်တၢ်ဘၣ်. အန့ၣ် အိၣ်ကၢလၢသးစ့ၢ်ကီး နမ့ၢ်မၤတမံၤဒီးမၢလၢပကဃၢၤန့ၣ် သးပှံၢ် တဲတၢ်တဲတၢ် တဲခူၣ်တၢ် တဲဆဲးတၢ် တဲဆဲးအဲၣ်လၢပှၤခံပှၤလိၤ အန့ၣ်ဒ်လဲၣ်ကလဲၣ် နအိၣ်ဃုာ်လၢသးတပ့ၤဘၣ်ဃးလီၤ. အိၣ်မးအသုးကီၢ်ဒီးမၤဘၣ် ဒီးမိၢ်ဒီးပၢ် ပၢ်ဒီးဖိန့ၣ်ဘၣ် မ့ၢ်တဲဆဲးလၢသးန့ၣ်န့ၣ် ဒ်လဲၣ်ကလဲၣ်ဒီး အိၣ်လၢဃုာ်လၢသးတမုာ်ဘၣ် အန့ၣ်ဒီးတမံၤဘၣ် တဘၣ်မၢလၢတၢ် ဘၣ်သးတမုာ်ဘၣ် အန့ၣ်တမံၤဒီးန့ၣ်လွံၢ်မံၤတမံၤ ယဲၢ်မံၤတမံၤဒီးန့ၣ် အံၤခါန့ၣ် ဘၣ်ဃးလၢတၢ် သူၣ်အုးသးအုးဂၤနီၤ လဲၤလၢသူၣ်အုးသးအုး ไม่หวั่นไหว ဒၣ် เป็นผู้ไม่หวาดหวั่น หวาดหวั่น ခီပညီတၢ်နအိၣ်တၢ်ခံဂၤထီၣ်ဆူထးပၢ်န့ၣ် ဒ်သိးညီ တၢ်ဘၣ်ယိၣ်လဲၤလၢတၢ်ဘၣ်ယိၣ် တမ့ၢ်က့ၤပหวาดหวั่น ခီပညီဒ်သိး ပလံၤဂၤနီၤ ပလံၤလၢသးန့ၣ် ဒ်သိးညီပလံၤလၢသးန့ၣ် နအိၣ်တၢ်ခံဂၤန့ၣ် နမ့ၢ်အိၣ်အါဂၤန့ၣ် နမၢလၢပကဃၢၤအီၤပလံၤနၤန့ၣ် ဒ်သိးပခူၣ်လၢသး အိၣ်ဖဲလၢသး တဲကငဲၢ်လၢသး တမံၤတၢ်ကန့ၣ်ဂၤနီၤ နအိၣ်ဒီးနระแวงလၢသးန့ၣ် ပှၤဂၤန့ၣ်ကမၤသးဒ်အံၤ ပှၤဂၤကမၤသးဒ်အံၤ န့ၣ် နမ့ၢ်အိၣ်ဒ်န့ၣ် တၢ်အိၣ်သကိးန့ၣ် တၢ်မၤသးဒ်န့ၣ်မ့ၢ်အိၣ်နီၤ အိၣ် နအိၣ်တမုာ်ဘၣ် တၢ်မုာ်တအိၣ်ဒီးနၤဘၣ် တၢ်မုာ်တအိၣ်ဒီးပအိၣ်သကိးဘၣ် ဒ်သိးပအိၣ်ထံအိၣ်ကီၢ်န့ၣ် အန့ၣ်ကီၢ်န့ၣ် အကဟဲ ဒုးပှၤဒ်န့ၣ် အကဟဲ ခးပှၤဒ်န့ၣ် အန့ၣ်န့ၣ် နအိၣ်န့ၣ် နความสุขတအိၣ်ဘၣ် တၢ်မုာ်တအိၣ်ဘၣ် ဒ်သိးန့ၣ်က့ၤ နအိၣ်သကံၢ်သကိး နဘၣ် အဂၤ မုာ်သူၣ်မုာ်သးလီၤသး စးခီ စးခီ အန့ၣ်ဒီးတမံၤဒီး န့ၣ် န့ၣ်ယဲၢ်မံၤတမံၤ ဃုမံၤတမံၤဒီးန့ၣ် တဲဒၣ်အံၤခါန့ၣ်လၢတၢ်ကတိၤမုာ် လၢတၢ်ကတိၤဆူၣ် တၢ်ကတိၤဒ်သိး မုၢ်ခီၣ်ခါတဲ မုၢ်ခီၣ်တဲတဘျီလံက့ၤ မုၢ်ခီၣ်ခါန့ၣ် ဘၣ်ဃးလၢတၢ်ပိာ်တၢ်တဲဒၣ်က့ၤ အံၤခါန့ၣ်လၢတၢ်ကတိၤမုာ်န့ၣ် တၢ်ကတိၤဆူၣ် တၢ်ကတိၤန့ၣ် နမ့ၢ်တိၤမုာ်ဒီး နအိၣ်ဃၢလၢသးမုာ် ကဲကမီၤ ကဲသကိး တၢ်ကတိၤမုာ်န့ၣ် ကလုာ်မုၣ်ကတိၤမုၣ်ဃီ, တဲတၢ်ဘၣ်, တဲတၢ်ဘၣ်, တဲတၢ်မ့ၢ်တဘၣ်ဘၣ်န့ၣ်ဒီး အဂၤလံအီၤ, ဆံးဆံးဖးဒဲးလံ, ဃါလီၤသးအိၣ်ဖဲလၢသးငါ ငါငါကီမးဂီၤကီမးဟါန့ၣ်, နအိၣ်ဒီးတၢ်မုာ်တအိၣ်ဘၣ် အန့ၣ်ဒီးတမံၤ, နွံကၠးတကၠးန့ၣ် တၢ်ကီ, တၢ်လၢပအိၣ်စကံးစကီလၢအမုာ်န့ၣ် မ့ၢ်ဝဲဒၣ်ပကီတၢ်ခဲန့ၣ်, ကီတၢ်ခဲ, တၢ်အိၣ်စကီန့ၣ် ဒ်လဲၣ်ကၠးဒ်လဲၣ်ခီန့ၣ် ဘၣ်ဘျီတၢ် တဘၣ်လၢသးဘၣ်ကိးတနီၤ, ပကိးမဲာ်တပျ့ၤ ကဘၣ်အ့ၣ်လၢသးဘျီ, တဘၣ်န့ၣ်အတီၢ်, မ့ၢ်ကၠးတၢ်ကီမ့ၢ်ကဲဒီးအိၣ်ကဲ, ခီတၢ်ကဲ ကီတၢ်ကဲ, ကီတၢ်မ့ၢ်တကဲဘၣ်ဒီး ကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်ဆံးဆံးဖးဒဲး တၢ်မုာ်တအိၣ်ဒီးက့ၤဘၣ် ပဘၣ်ကီ, တၢ်လၢထီၣ်ပှဲၤထီၣ် အိၣ်ညီကီၢ်မံၤကီၢ်စးန့ၣ် အိၣ်ဝဲတသ့က့ၤဘၣ် ဘၣ်ကီ, ကီတၢ်မ့ၢ်ကဲဒီးအိၣ် စကံးစကီဒီးမုာ်ဒၣ်တမံၤလီၤက့ၤ အန့ၣ်တၢ်ကီကးကီတၢ်ကဲ ဃီကၠးတကၠးဒီး เป็นผู้ไม่บ่น တၢ်လၢบ่นခီန့ၣ် တၢ်အ့ၣ်ဂံၢ်, အ့ၣ်ဂံၢ်, အန့ၣ်မုၢ်ခီၣ်တဲ တနီၤဒံက့ၤ တၢ်အ့ၣ်ဂံၢ်, အ့ၣ်ဂံၢ်အ့ၣ်ထု, နမ့ၢ်အိၣ်စကံးစကီန့ၣ် တဘၣ်အ့ၣ်ဂံၢ်ဒီးဘၣ် မုာ်အတၢ်ကီခါန့ၣ်အါကဲ, လဲၤခါလဲၣ်မ့ၢ်တဘၣ်ဘၣ်ဆၣ်တဘၣ်အ့ၣ်ဂံၢ်ဘၣ်, အန့ၣ်ခွံကၠးတကၠး, တၢ်အ့ၣ်ဂံၢ်, အ့ၣ်ဂံၢ်အ့ၣ်ထု, တဆံ သးတိၢ်ထံအိၣ်ထီဘိ, တၢ်လၢသးတိၢ်ထံန့ၣ် တၢ်တတိၢ်ထံလီၤသး နီၣ်ဘၣ်သး, သးတိၢ်ထံအိၣ် တၢ်အိၣ်စကံးစကီန့ၣ် ပဘၣ်မုာ်အသူၣ်တိၢ်ထံ သးတိၢ်ထံရၣ်, တၢ်တိၢ်ထံလီၤသးန့ၣ် ဂ့ၤကတၢၢ်ထူၣ်, မ့ၢ်တတိၢ်ထံလီၤသးဘၣ်ဘျီန့ၣ် တၢ်သးပနီၣ်သးကအိၣ်, တၢ်တဘၣ် လၢတၢ်ဆိမိၣ်ဆိကမိၣ်ဘၣ်ကအိၣ်ဒီး တိၢ်ထံလီၤသး, အန့ၣ်တၢ်တိၢ်ထံလီၤသး မ့ၢ်လၢပအိၣ်မုာ်အိၣ်ခုၣ် အိၣ်စကံးစကီမုာ်ခုၣ်ဒီးတခါဒီး, အန့ၣ်အမံၤတဆံ ဆံတမံၤ, ဘၣ်ဃးလၢတၢ် လၢတလိၤတတီဘၣ် တၢ်လၢတဂ့ၤဘၣ် လၢပမၤ, တၢ်လၢတၢ်အိၣ်စ့ၢ်ကီးန့ၣ် မၤတၢ်တမံၤဂ့ၤကၢ်ဂ့ၤလၢ အတဘၣ်ကိၢ်ဘၣ်ဂီၤလီၤသးဘၣ်. လီၤဆီဝဲဒၣ်လၢတၢ်အိၣ်စ့ၢ်ကီး နမ့ၢ်မၤတၢ်တမံၤဂ့ၤတကၢ်ဂ့ၤလၢ အတဂ့ၤလၢပဂီၢ်ဘၣ်ဂ့ၤဂ့ၤ, တဂ့ၤလၢပကဃၢအဂီၢ်ဘၣ်န့ၣ်, မ့ၢ်တဲလၢစိၤတဲဝဲဒၣ်ဘၣ်ဃးလၢ ကဲတၢ်လၢအမံၤထိၣ် ထိၣ်ခီပညီ အတဂ့ၤဘၣ်န့ၣ် လၢတၢ်ခုၣ်ဒီးတဂ့ၤလၢပကဃၢအဂီၢ်ဘၣ်, မၤတၢ်လၢတဂ့ၤပကဃၢအဂီၢ်ဘၣ်, မ့ၢ်ဒ်န့ၣ်, အန့ၣ်နမၤတၢ်မံၤဂ့ၤဂ့ၤဒီး ဟ့ၣ်လၢအဂ့ၤဒီးပကဃၢအဂီၢ်, တမ့ၢ်မၤတၢ်မံၤဂ့ၤဂ့ၤဒီး ပကစၢ်အဂီၢ် ပကဃၢဘၣ်ကိၢ်ဘၣ်ဂီၤဘၣ်နးဘၣ်ကျံၤအန့ၣ်ခါန့ၣ် နအိၣ်စ့ၢ်ကီးလၢသးတပ့ၢ်တၢ်မုာ်တအိၣ်ဘၣ်, အိၣ်စ့ၢ်ကီးန့ၣ် တဘၣ်မၤလၢ ဘၣ်ထံဘၣ်တီဘၣ်ကိၢ်ဘၣ်ဂီၤပကဃၢအဂီၢ်ဘၣ်, မ့ၢ်န့ၣ်ဒီးတမံၤ, ဘၣ်ဆိကမိၣ်ဘၣ်ကယၣ်, 12 မံၤ တၢ်အဲၣ်ဒိးအဲၣ်ဆံးဂၤနီၤ အခးတံၢ်လၢသး တၢ်နအိၣ်ဒီး ခံဂၤထီၣ်ဆူတၢ်ပာ်အိၣ်စ့ၢ်ကီးန့ၣ် တဘၣ်အခးတံၢ်လၢသးဘၣ်. အခးတံၢ်ဂၤန့ၣ် မ့ၢ်တဲလၢပှၤကညီန့ၣ် တဲလၢတၢ်အဲၣ်ဒိးအဲၣ်ဆံးန့ၣ်လီၤ. တၢ်အဲၣ်ဒိးအဲၣ်ဆံးလၢသး တၢ်န့ၢ်ဘၣ်တၢ်တမံၤ, ပဝဲဒၣ်ပဘၣ်မၤဂ့ၤန့ၣ် ပကဃၢ ကီလၢဂၤန့ၣ် စးလၢတၢ်ဂ့ၤ, ဘၣ်ဘျီတၢ်အၢဒီးခွဲးပကဃၢ တၢ်ဂ့ၤဒီးပှၤ, တၢ်မ့ၢ်ဘၣ်ဒီးပှၤ, တၢ်မ့ၢ်တဂ့ၤဒီးနၤ, အန့ၣ်န့ၣ်တဂ့ၤယၤဘၣ်ဘျီ တၢ်အဘၣ်ဘၣ်ဘျီ ပတၢ်တဘၣ်ဘၣ်ဒီး မ်တဘၣ်ဘၣ် ပယီၤမလး, ပကဃၢဘၣ်ဒီး ပတဲလၢအဂ့ၤ ကံဒီးပကြၢး, မ့ၢ်ပကဃၢမ့ၢ်တဘၣ်ဒီး ပဘၣ်တဲ, ဘၣ်တိစၢၤမၤစၢၤလၢသး အန့ၣ်န့ၣ်အိၣ်စ့ၢ်ကီးလၢသးစ့ၢ်အီၤ မ့ၢ်အိၣ်ဒီးတၢ်အဲၣ်ဒိးအဲၣ်ဆံးလၢသးဒီး နအိၣ်စ့ၢ်ကီး တၢ်မုာ်တအိၣ်ဒီးက့ၤဘၣ်, အန့ၣ်ဒီးတမံၤဒီး 12 မံၤ, 13 မံၤ, အံၤခါန့ၣ် တၢ်ဖးလီၤသး, တၢ်ဖးလီၤသး တအိၣ်ဒီးတၢ်ဖးဖီဘၣ် တၢ်မီဘၣ်ဘၣ်, ဖးလီၤသးဒိၣ် ဖးလီၤသးထီ ဖးလီၤသးစ့ တၢ်စူၢ်လီၤသးလၢအစ့ ကလဲၤလၢတၢ် အဂၤစူၢ်လီၤသးမူကီၢ်တဲ တနီၤလံဘၣ်န့ၣ်ခါ ဘၣ်ဃးလၢကၣ်အိၣ်အိၣ်ဒီး အံၤခါန့ၣ် တဲဘၣ်ဃးလၢ ความวางตัวเป็นกลาง တၢ်လဲၤလၢတၢ်လိၤတၢ်တီစ့ၢ်ကီး, တၢ်လိၤတၢ်တီ လိၤလိၤတီတီဘၣ်, တၢ်ဖးလီၤသးဘၣ်ဒီး တၢ် လၢအခုၣ်ထီၣ်တမံၤတမံၤဒ်ကကနီၤ, ထီၣ်ဘၣ်အဂၤ ဖးလီၤသးဒိၣ်ဖးလီၤသးထီ, ကလဲၤလၢတၢ်အဘၣ်တဂၤဘၣ်တဂၤခါန့ၣ်က့ၤ, အန့ၣ်ဒီးပဘၣ်ဖးလီၤပသး အိၣ်ဒီးတၢ်မီဘၣ်တၢ်ထးဘၣ်ကြၢးဘၣ်တၢ်ဘၣ် မၤဒ်14ကလံနီၤ, 15ကန့ၣ် တၢ်ပျံၤလၢတၢ်လိၤကမၣ်, လီၤဆီဝဲဒၣ်လၢတၢ်ဒဲးဘူၣ်ဒဲးဘး, တၢ်မၤအၢမၤသီလီၤသး, တၢ်မၤကိၢ်မၤဂီၤလီၤသး, လၢပအိၣ်စကံစကီန့ၣ် ပဘၣ် အဂၤ မၤဒ်လဲၣ်ကလဲၣ်လၢ အကကဲတၢ်ဂ့ၤတၢ်ဘၣ်, တမ့ၢ်မၤအၢလီၤသးဘၣ်, မၤအၢလီၤသးလဲၤလၢတၢ်ပျံၤတၢ်ဒဲးဘူၣ်ဒဲးဘး, ပအိၣ်စ့ၢ်ကီးန့ၣ် ပဘၣ်ပျံၤတၢ်ဒဲးဘးက့ၤအီၤ မ့ၢ်တပျံၤတၢ်ဒဲးဘးဘၣ် မ့ၢ်တ သူၣ်ကညီၤသးကညီၤ တအဲၣ်လီၤသးကွံလီၤသးဒီး အိၣ်စ့ၢ်ကီးလီၤသးတသ့က့ၤဘၣ်. တၢ်မုာ်တၢ်ခုၣ်လၢပအိၣ်စကံစကီတမုာ်တခုၣ်ဒီးက့ၤဘၣ်န့ၣ် ပဘၣ်အဲၣ်လီၤသးကွံလီၤသး သးကညီၤလီၤသး မ့ၢ်မေတ္တာလီၤသး မေတ္တာ ကရုဏာ 16က တၢ်ထံၣ်ပကဃၢၤဆံး, ကွၢ်ပကဃၢၤ ပကိးဒ်သိးလၢ ကွၢ်ကမၣ်ပကဃၢၤကနီၤ, တၢ်ကွၢ်ကမၣ် လဲၤလၢတၢ်ကွၢ်ကမၣ်န့ၣ်, မ့ၢ်တဲလၢ ယိၤန့ၣ် တဲဝဲတၢ်ကွၢ်ဘၣ်ဒီး တၢ်ကွၢ်ဘၣ်န့ၣ် တဘၣ်ဒီး တၢ်တကွၢ်ဘၣ်ဘၣ်ဒီး ဒူထူၣ်တဒၣ်, တတဲန့ၣ်ဒူဖံးဒီး ဒူဖံးလၢသး, ဒူထူၣ်လၢသး ဒူဖံးလၢသး, အန့ၣ်န့ၣ် တၢ်ကွၢ်ကမၣ်လၢသး, ကွၢ်ကမၣ်ကွၢ်ဆံးပကဃၢၤန့ၣ်, အန့ၣ်န့ၣ် နမ့ၢ်အိၣ်စ့ၢ်ကီးန့ၣ် နမ့ၢ်ကွၢ်ပကဃၢၤန့ၣ် အဆံးကွၢ်ပကဃၢၤန့ၣ် တဂ့ၤတဘၣ်ဘၣ်, အန့ၣ်ခါန့ၣ် နအိၣ်စ့ၢ်ကီး တမုာ်ဒီးက့ၤက့ၤ, တဘၣ်မၤ, တဘၣ်ကွၢ်ဒိၣ်ကွၢ်ဆံးလၢသးဘၣ်. မ့ၢ်န့ၣ်လၢပအိၣ်စကံစကီလၢကမုာ်ကခုၣ်, ပဘၣ်ကွၢ်ဒိၣ်ကွၢ်ဆံးလၢသးဘၣ်နီၤ, အန့ၣ်17ကဒီးန့ၣ် ထဘၣ် သူၣ်အုသးအု သူၣ်ဟးဂီၤသးဟးဂီၤလၢ တၢ်လၢတၢ်ဟးစုဘၣ်. လီၤဆီဝဲဒၣ်တၢ်ဟးစုလၢ ပလိၤပယီၢ်ပဘ့ၣ်ပကု ကီလၢဂၤန့ၣ် ပအိၣ်စကံစကီ တၢ်ဟးစုအသးအိၣ် ကီဂၤ, ပှၤဒီးပဘၣ်ဟးစု, ပကဃၢၤဒီးဘၣ်ဟးစု, တၢ်ဟးစုဒ်လဲၣ်ဒီး တၢ်ဟးစုလၢတၢ်ပှၢ် တၢ်ဆါတၢ်သံ အကတၢၢ် ဒ်အသံန့ၣ် ကီလၢဂၤ ထဘၣ် လၢက့ၤလၢသးအူန့ၣ် နပှၢ်လဲၣ်လဲၣ် နဘၣ်အိၣ်ဒီး ယကွၢ်နၤတမုာ်လၢၤဘၣ် ကွၢ်ထဲဖိသၣ်ဖိ န့ၣ်တသ့ဘၣ် တသ့ဘၣ် တအိၣ်စ့ၢ်ကီး ပခုဒီးလၢညါဒီးပပှၢ်လၢညါ, ခုဒီးလၢခံဒီးပှၢ်လၢခံ, ဒ်လဲၣ်လဲၣ်ပှၢ်, ကီလၢဂၤဒီးဘၣ်ပှၢ်, ဘၣ်ဘျီတၢ်ကၠိတၢ်ဆါတၢ်ခုထီၣ်တမံၤဒီးဘၣ် တိစၢၤမၤစၢၤလီၤသး, ယူလီၤသး ယၤလီၤသး, အဲၣ်လီၤသး ကွံလီၤသး အန့ၣ်န့ၣ် ပအိၣ်စ့ၢ်ကီး, တမ့ၢ်အၢန့ၣ် နကၠိက့တကွၢ်လီၤသးအၢန့ၣ်, အန့ၣ်မၤအၢမၤသီလီၤသးဒ်န့ၣ် နအိၣ်တၢ်မုာ်တအိၣ်ဘၣ် န့ၣ်ပဘၣ်အံးဆဲးကွၢ်ထွဲလီၤသး, န့ၣ်ဒီးတမံၤဒီး 17ကး 18ကး ထဘၣ်ကွၢ်လီၤသးဆံးဒီး အဂၤကွၢ်လီၤသးဆံး, နဲန့ၣ်နဒိၣ် နဲန့ၣ်တထီ, တိဒိၣ်နၤတဘူၣ်, ယခီဖျိနၤတမုာ် ယစဲဆၢနၤ ယတိဒိၣ်နၤတသ့ဘၣ်, အန့ၣ်တၢ်ဖးဒိၣ်ဖးဆံးလီၤသးဒ်န့ၣ်, နအိၣ်စ့ၢ်ကီးတသ့က့ၤဘၣ် တဘၣ်ဖးလီၤသးဆံးဘၣ်, တိဒိၣ်ပှၤသ့ ဃ့တၢ်ခီၣ်တၢ်, ဃ့တၢ်ကၠိကၢမၤကၢ မ့ၢ်လီၤလၢ ကြၢးဘၣ်တၢ်ဘၣ်ဒီးတဲသ့တဲဘူး, လၢပအိၣ်စ့ၢ်ကီးစ့ၢ်ကီး မ့ၢ်ဒ်ဒီးပဘၣ်နၢ်ပၢၢ်လီၤသးစ့ၢ်ကီး စ့ၢ်ကီးဒ်သိးတဲန့ၣ်က့ၤ, လၢကမုာ်လၢကခုၣ်, ဒီးပအိၣ်စ့ၢ်ကီးမုၣ်ကုၢ်စ့ၢ် 19 ကး တၢ်ကိးမံၤကိးကး ယတၢ် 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 หลวงพ่อพุทธทาสတဲဒၣ် ตัวกูของกู การยึดติดตัวกูของกู ယတၢ် တၢ်ကိးမံၤန့ၣ် ယတၢ်ဆွဲ နမ့ၢ်ပာ်န့ၣ် တဲနတၢ် နတၢ် နတၢ်တဂၤန့ၣ် ကဲထီၣ်နတၢ်တဂၤ နအိၣ်စ့ၢ်ကီးလီၤစးတၢ်စ့ၢ်ဒီး ကူၣ်န့ၢ်တၢ်ညါန့ၢ်တၢ်ဘၣ်နီၢ်နီၢ်န့ၣ် အိၣ်စ့ၢ်ကီးန့ၣ် နကူၣ်တၢ်ညါန့ၢ်တၢ် ထဲနတၢ် လၢကတၢၢ်န့ၣ် မ့ၢ်နတၢ်နီတမံၤဧါ အိၣ်အါဒီးနီၤလၢစးအါ အိၣ်စှၤလၢနီၤလၢစး တၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ ဒ်သိးပှၤမံၤပှၤပှၢ်တဲ အိၣ်လၢတၢ်ဒံၣ်တၢ်ဒိၣ် တၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ အန့ၣ်ဒီး နအိၣ်စ့ၢ်ကီးလၢစးဒီး မုၢ် အိၣ်စ့ၢ်ကီး အိၣ်စ့ၢ်ကီး လၢပျၢၤဃာ်ပတဲတၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ တၢ်ခဲန့ၣ် တၢ်ဆံးအီၣ်ပံာ်တၢ်ဒိၣ် တၢ်ဒိၣ်အီၣ်ပံာ်တၢ်ဆံးအီၣ်တဂၤ တၢ်စှၤအီၣ်ဆါ အိၣ်ဒီးက့ၤ မၤသးဒ်န့ၣ်ကဒီး အိၣ်စ့ၢ်ကီးလၢစးတမုာ်ဘၣ်လီၤဒ်န့ၣ် တဘၣ်လီၤတီၤ လၢအကတၢၢ်အမံၤ 20 နကဘၣ်အိၣ်ဒီးတၢ်မၤလိတၢ်မၤဒိး တၢ်ဃုတၢ်စံၣ်ခီ ဃုတၢ်စံၣ်ညါ လီၤဆီဝဲဒၣ်လၢတၢ်သိၣ်တၢ်သီတၢ်ဘူၣ်တၢ်ဘါ သူၣ်စါန့ၣ်မ့ၢ်အိၣ်ဒီးတၢ်သိၣ် အိၣ်ဒီးတၢ်သီ အိၣ်ဒီးတၢ်ဘူၣ် အိၣ်ဒီးတၢ်ဘါန့ၣ်ဒီး နအိၣ်လဲၣ်တီလဲၣ်အိၣ်မုာ် အိၣ်တၢ်လီၢ်တၢ်ကျဲ အိၣ်လၢတၢ်ကိၢ်အဒီးမုာ် အိၣ်လၢတၢ်ချံၣ်အဒီးမုာ် အိၣ်လၢတၢ်ကၠိအဒီးမုာ် အိၣ်လဲၣ်တီလဲၣ် အိၣ်လၢကစၢၢ်အမုာ် အိၣ်လၢဝ့ၢ်ပူၤအဒီးမုာ် နသူၣ်မ့ၢ်မုာ် နသးမ့ၢ်မုာ် နသူၣ်မ့ၢ်သးမ့ၢ်အိၣ်ဒီးတၢ်သိၣ် အိၣ်ဒီးတၢ်သီတၢ်ဂ့ၤတၢ်ဘၣ် အိၣ်လဲၣ်တီလဲၣ် အိၣ်မုာ်ကီတီဖး မ့ၢ်ယၤနသူၣ်နသးမ့ၢ်တအိၣ်ဒီးတၢ်စံၣ်ခီ တၢ်စံၣ်ညါ တၢ်နၢ်ပၢၢ်တအိၣ် တၢ်ခီဖျိတအိၣ် တၢ်ဂ့ၤတအိၣ် တၢ်ဘၣ်တအိၣ် တၢ်သိၣ်တၢ်သီမ့ၢ်တအိၣ်လၢသူၣ်သးန့ၣ် နအိၣ်လဲၣ်တီလဲၣ်အိၣ်တမုာ်ဘၣ် နအိၣ်တၢ်လီၢ်တမုာ်ကမုာ် နအိၣ်ဒၢအိၣ်လီၢ်လၢကဆှဲကဆှီကလၢထီၣ်ပှဲၤထီၣ်ဒ်လဲၣ်ကလဲၣ်န့ၣ် နအိၣ်တမုာ်ဘၣ် နအိၣ်စ့ၢ်ကီးစ့ၢ်ကီးတမုာ်ဘၣ် အန့ၣ်ဘၣ်ဃးလၢတၢ်အိၣ်စ့ၢ်ကီးလၢအမုာ်နီၤ အမံၤ 20 အစၢ် 20 အံၤန့ၣ်ဘၣ်ဃးလၢပအိၣ်စ့ၢ်ကီးလၢကမုာ် ဒ်သိးမုၢ်ဂၤဘါတံၢ်ဖံဖု ပအိၣ်စ့ၢ်ကီးမုၢ်ဆ့ၣ်ဂီၤဟါ လၢအိၣ်မုာ်အိၣ်ခုၣ်န့ၣ် ခီပညီ တၢ်မံၤ 20 န့ၣ် ပမုာ်အီၤဆွ့ မုာ်အီၤကီၢ်စၢ် မ့ၢ်မုာ်အီၤဒီး အိၣ်မုာ်အိၣ်ခုၣ် ပှၤလၢတအိၣ်စ့ၢ်ကီးလၢသးတမုာ်ဘၣ် အ့ၣ်လီၢ်တိလီၢ်ဆံၣ်ဆၣ်ဖးဒဲး ကဲထီၣ်တၢ်ကိၢ်တၢ်ဂီၤန့ၣ် ခီပညီ အတမုာ်အီၤတၢ်သိၣ်တၢ်သီအမံၤ 20 မုာ်အီၤဝဲလၢအတၢ်အိၣ်မူဘၣ် အခီပညီဝဲဒၣ်ဒ်န့ၣ် အန့ၣ်တၢ်ဆၢကတီၢ်အိၣ်က့ၤ 9 နၣ်ထံၣ် နဂၤလၢကန့ၢ် တၢ်မိၣ်တိဒိၣ်တိကၠိ တဲစ့ၢ်ကီးတဲစ့ၢ်ကီး လၢတၢ်အိၣ်တၢ်ဆိး လၢပအိၣ်ပဆိး မုၢ်ဆ့ၣ်ဂီၤဟါ ဒီး ထိဃီၤလၢဘၢထိလၢစး 089 955 0219, 089 955 0219 တိဒိၣ်တိကၠိစ့နီၤ တၢ် ပိာ်တၢ်တဲ တၢ်တဲစ့ၢ်ကီးစ့ၢ်ကီးမ့ၢ်အိၣ် လၢဘိးဘၣ်က့ၤလၢဖါတံၢ်မူ မုၢ်ဂီၤမုၢ်ဆါဖါတံၢ် ဝံဆဲးပာ်ဟဲဆၢပှၤကၠီဒီး မ့ၢ်ကဒ်န့ၣ်စၢ်ဒံးဘၣ် ဃု ကမၤတမၤလဲၣ် ဘုလၢ တၢ်ဘၣ်လၢဒီမၢယဂၤတခါန့ၣ် နွံပီၢ် ဃိးပီၢ်ခွံပီၢ် ဃိးပီၢ်ခွံပီၢ်တုၤလၢတမၢခီ အခါစိၣ်ဒီး မ့ၢ်တခါန့ၣ် အကဲ solar cell ဝံၤဒီး ပဆါနုာ်အီၤ အကဲတၢ်က power bank ဘၣ်ကီ power bank တၢ်ခီန့ၣ် အဂၤ မ့ၢ် နဘၣ် မ့ၢ်အနီၢ်စံးလၢအကဲ plug ตัวผู้ตัวเมีย န့ၣ်တအိၣ်ဘၣ် အအိၣ်လၢ စံးဒ်သိးလၢ ဟဲဒံးဒဲအူန့ၣ် မ့ၢ်ဆါဘဲးစ့ ဒ်န့ၣ်လီၤလီၤ နကမုာ်အီၤဒ်သိးလၢ ไฟฟ้า ธรรมดา အဂၤန့ၣ် အပူၤတအိၣ်ဒီး အန့ၣ်ဘၣ်ဃးလၢ အမ့ၢ်မၤခီဒီး တဲလီၤတံၢ်အပှၤစ့ ပကဘၣ်ကွၢ်ဃုာ်လၢထံၣ်ဒီး ဖ့းခုလီၤခုလီၤ ဘၣ်ထိကါဘၣ်တံာ်တီၤ ဝဲ တဒိၣ်လဲၣ်ကဘၣ်နီၤ ဟဲက့ၤ ကိးစံၣ်ကိးထၢလၢတီတဘၣ်ယဘီ ကိးစံၣ်ကိးထၢဒ်လဲၣ်ကလဲၣ် အန့ၣ်လၢ တၢ်ဆၢကတီၢ် ညၣ်ပံလၢယလီၤ တစီၣ်တဆဲလၢနဂၤမံလၢဆွဲလၢ လၢတၢ်ဆၢကတီၢ်မုၢ်နၤခီနၤနၤညါအံၤ တခဲအံၤန့ၣ်ဒီး 8:53 တၢ်အိၣ်ဆၢကတီၢ်က့ၤ 7 နၣ်ထံလီၤ. 7 နၣ်ထံ ဒီးပကဘၣ် အဂၤ မၤလီၤပံာ်က့ၤတၢ်စီၣ်တၢ်ဆဲ လၢမုၢ်နၤခီတၢ်နၤညါအံၤ ဘၣ်အိၣ်ဘှံးအိၣ်သါ, တနိၣ်သးလၢဂီၤ ဂီၤခီဒီး လၢဂီၤန့ၣ် ဘၣ်မုၢ်ဃုနံၤဝဲ, မုၢ်ဃုနံၤန့ၣ် မုၢ်ဂၤဖါတံၢ်ဖံဖု လၢအိၣ်ဇံအိၣ်ထီ ဒီးခီလီၤဘၣ်ကျဲ လၢဂီၤတၢ်နၤစၢ်တၢ်ချုးက့ၤကါ တၢ်ဘၣ်တၢ်ချုးက့ၤ လၢမုၢ်လၢ ပက န့ၣ်တိၢ်နီၣ်တိၢ်ကၠိလီၤသးဒီး မုၢ်ဂၤဖါတံၢ်ဖံဖုလၢအိၣ်ဇံအိၣ်ထီလၢ เชียงราย တနီၤ, လၢ ฝาง လၢ ကၠီၣ်တိၢ်ပူၤ အန့ၣ်မ့ၢ်ဟံးဝဲခီ မ့ၢ်တဃံအခီဒီး ပကနၣ် လီၤက့ၤသးဒီး အဘိတံၢ်ကျါအံၤ တနံၤညါ ကပံနီၤ, မ့ၢ်ထိဝဲတဂီၢ်အခီ ဘၣ်နီတမံၤနီၤ, အန့ၣ်လၢ တၢ်ဒ်ညါအံၤ တၢ်နၤညါအံၤ ဒီးတၢ်ဆူညါအံၤန့ၣ်လၢ တၢ် ဖံးတၢ်မၤ လီၤဆီဝဲဒၣ်လၢ လါထံဖဲထီၣ်လံ, ဘၣ်နီၢ်နီၢ်ဒီး ကဆိတၢ်ကဖဲတၢ် ဒီးမၤဒီးမၤတၢ်ဆူညါယီၤ, ထူလၢစးဟဲဒီး မၤမၤတၢ်ဆူညါအံၤ ခီဒီးတလါခံလါဒီး နဆိတၢ်ဒီးပီညီလၢၤဘၣ် အတူၢ်လီၤခီဆၢ လီၤ, ဟါ, မံနီၤဂၤဒီး တစီလၢတစဲလၢ ဆူတိၢ်တၢ်တဂၤဒီး ဆူညါယတိၢ်တၢ်တဂၤ တိၢ်တကဲ တိၢ်တကဲ တဲမီၤဒ် တိၢ်စ့ၢ်ကီးဂီၤတနီၤညါ တိၢ်တဂၤဘၣ် တိၢ်တကဲ တိၢ်တကီ တိၢ်တစ့ တိၢ်တဘၣ်လၢ အသးဒ်န့ၣ် တဲဒိၣ်ဒိၣ်ဆံးဆံးန့ၣ်ညါ န့ၣ်ညါ နဝဲ မ့ၢ်ပကနၣ်ခုထီၣ် အတဒိၣ်တိကၠိဝဲရၣ် တိဒိၣ်အတဘူၣ်တနီၤ တိတစ့ဘၣ်တနီၤ ဘုလၢ်ကၠး ဘုလၢ်မံ ဒီး န့ၣ်ညါ တဲဒ်န့ၣ်ညါ မ့ၢ်ဘၣ်ဘၣ်ဒီးတဂၤဂၤတဆိကမိၣ်ကယါကတီၢ်က့ၤဒီးတထံၣ်ဒီး ဒ်န့ၣ် တဘျုးတဘျုး ပမုၢ်စၢဖှံ အိၣ်ဆူၣ်အိၣ်ချ့ န့ၣ်တၢ်ဆၢကတီၢ် မၤကူမၤကဲဒ်ဒီးမၤ မၤတကဲလၢဒီး ဘၣ်ဆိတ့ၢ် တၢ်ဆူညါတန့ၢ်လဲၤနီၢ်ပူၤဒံးဧါ နံၤညါမ့ၢ်ထံၣ် 22 23 24 25 26 အိၣ်ဒံးလွံၢ်နံၤ 27 28 29 န့ၣ် ယတန့ၢ်အိၣ်ဘၣ်အီၤ ဘၣ်လီၤဖံးဒီးလံ မ့ၢ်တကွၢ်ထံၣ် ကစၢ်တူၢ်ဆိၣ်ဒံး ကစၢ်တူၢ်ဝရဆိၣ်မ့ၢ်အိၣ်ဒီး မ့ၢ်ကမ့ၢ်အီၣ်ဒီးဝဲန့ၣ် ကဟဲအီၣ်ဒီးလၢမုၢ်ဟါလီၤ မုၢ်ဟါလီၤလီၤလီၤ ဖဲမုၢ်ဆါခီန့ၣ် ကဘၣ်လဲၤစိာ်တၢ်လၢကၠိပူၤ တန့ၢ်ဝဲဒီး အဂၤ ဘၣ်မၤလီၤဖံး တဘျီတဘျီ ဃီဝဲလၢခဲကီၢ်လါန့ၣ်ဒီး วันที่ 2 ที่ 3 န့ၣ်ဒီးလၢ မဲၢ်လိခံဒီး ကပှ့ၤဒီးဃိာ်ခိၣ်ဒီး ပှ့ၤဒီးဃိာ်ခိၣ်ဆိထုးအီၤ မ့မ့ၢ်လၢဃိာ်အထံန့ၣ် လၢ วันที่ 28 มีนา ခီ မ့ၢ်ယၤဒီးတၢ်ကၠူတၢ်ဆါခါအံၤန့ၣ် အကလီၤစှၤ တမီၢ်လဲၣ် မ့မ့ၢ်ကံၢ်မဲတအိၣ်လၢက့ၤဘၣ် ကံၢ်မဲဝဲ တအိၣ်လၢၤဘၣ်န့ၣ်တနွံဘျဲၣ်လီၤ အနံၤဒီးဆံလံက့ၤ ဒီး ကဲတၢ်လၢအဂ့ၤလံ မ့ၢ်ယၤလၢ အဂၤ ဝ့ၢ်ကၣ်ဃၢန့ၣ် အအိၣ်ဒ်န့ၣ် ဝ့ၢ်ကၣ်ဃၢန့ၣ် တနံၤညါန့ၣ်အိၣ်ဒ် တိၢ်နီၣ်ဝဲအကဲခံကစၢ်ဘျဲၣ်ဒံး မ့ၢ်ခံကစၢ်ဘျဲၣ်န့ၣ် တမ့ၢ်လၢအဟဲစီက့ၤဘၣ် ဘၣ်အဟဲစီန့ၣ်ကအိၣ်တနီၤလၢဟဲအိၣ်လၢတၢ်ပတဲတဲန့ၣ် အမၤဝဲဒၣ်လၢ အတဲဖးဝဲဒၣ်လၢညါန့ၣ် ကျဲကျိးဝဲတိၢ်နီၣ်ဂ့ၤဝဲဒၣ်တနီၤဧါ, ဒ်န့ၣ်အိၣ်တနီၤ, ဒီး လၢ ပကမ့ၢ်မၤတၢ်တမံၤဂ့ၤကးဂ့ၤ တဲဝဲဒၣ် အါအါန့ၣ်ဂ့ၤအစှၤစဲးဆံထီၣ်ဆူထးပၤ, ဒီး အတမၢပမၤဘၣ်, မ့ၢ်မၤကဂ့ၤဒ်သိးပှၤအိၣ်ဒ်သိးနီၤ, ဒ်ဒီးကရၢဒၣ်ဝဲ, ပတၢ်ဘိဒၣ်ဝဲ အဖၢဒၣ်ဝဲဒီး မၤစဲး, မၤ, ပလီၢ်ပလီၢ် ပလီၢ်ပဒီ, မ့ၢ်ဒ်ဒီး တပီစဘျဲတမုာ်ဒ်သိး တၢ်စဘျဲတပီအိၣ်ဘၣ်န့ၣ်, တၢ်ခါန့ၣ် လၢတၢ်ကၠူတၢ်ဆါထီၣ်ခဲအံၤန့ၣ်ဒီး တစံးတပာ်ဒီး အကန့ၢ်ဝဲတနီၤလံ, အကန့ၢ်ဝဲတနီၤလံ လီၤဆီဝဲဒၣ်လၢ တၢ်လၢ သရၣ်မီၣ်ယါ မီၣ် ဖယါဘါန့ၣ်ကန့ၢ်ဝဲဆိ, ဖဘၣ်အကဘၣ် ဟံးဆွဲကွၢ်ဆွဲတၢ် မ့မ့ၢ်လၢပှၤထံဖိကီၢ်ဖိဒီးကန့ၢ်ဝဲလၢခံလၢခံဒီး အန့ၣ်တၢ်ကိးမံၤကိးကးဒီး အကကျဲၤဝဲဘျီကဲ တၢ်ခုၣ်ထီၣ်န့ၣ်မၤသးဒ်န့ၣ်, အခုၣ်ထီၣ်ဒီးအခုၣ်ထီၣ်ချ့, မ့ၢ်လီၤမၢ်လၢလီၤမၢ်နီၢ်ကတုၤ, ဒ်သိးတၢ်ဆိးက့န့ၣ် ဆိးက့ဒ်သိးညီခံဒီး ခီၣ်ဒ့ချံ, ချံအချဲကလီၤလဲၣ်, ဒုးစလၢကဘျါက့ၤဒီးနီၢ်ကတုၤ, တုၤလၢမုၢ်ဆါန့ၣ်ယဲဒီး ဒီးကိညၣ်ဟးစ့လံက့ၤ, ဒီးဒ်သိး အဆီဃဲဆီဃဲဒ်ကမီကမီ, မၤသးန့ၣ် တၢ်ကိးမံၤကိးကးမၤသးန့ၣ်, အန့ၣ်လၢတၢ် အတဂ့ၤဘၣ်တၢ်အၢကးမၤသးန့ၣ် တၢ်လၢတၢ်ဂ့ၤဘျီဒီး ဘၣ်ဘျီပမၢလၢအိၣ်စံၣ်အိၣ်ထၢဒီး အိၣ်ဒီးတစံၣ်ဒီး အိၣ်ဒီးက့ၤ, န့ၣ်တၢ်ကိးမံၤကိးကးန့ၣ် အအိၣ်ဒီးဟ့ၣ်ဒီးပာ်ကဲ, အိၣ်ဒီးခီၣ်ထံးခီၣ်လၢ အိၣ်ဒီးအဂ့ၢ်အကျိၤဒၣ်ဝဲ, တၢ်ဆၢကတီၢ်လၢမုၢ်နၤခီတၢ်နါညါအံၤ 9 နၣ်ရံၣ်လံနီၤ, စံးဘျုးစံးဖှိၣ်ထၣ်နၤကၢ် ဖးခိၣ်